တထံၣ်ဒုး ဖုဖုမံၤလၤခဲတဲလီၤဒိၣ်လီၤ. အံၤဒုးဖိသ့ၣ်လံၤသ့ၣ်ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤလီၤ. အံၤဒုးဖုမံၤလၤခဲတဲလီၤဒိၣ် တၢ်လၢပျၢၤဖိတဖျၢၣ်ဒုး မူခိၣ်တဖျၢၣ်ဒ်သိးသိးလီၤ. တဖျၢၣ်ဃီလီၤ တထံၣ်န့ၣ်ဒုးပှၤ တထံၣ်န့ၣ်ဒုးဝဲအိၣ်ဝဲလၢအစ့ၢ် န့ၣ်နၤ တထံၣ်န့ၣ်ဒုးအိၣ်ဝဲလၢအစ့ၢ်လီၢ် မ့ၢ်တၢ်လီၢ်သဲးဒုးပှၤ နဖုန့ၣ်ဒုးမၤအီၣ်တၢ် မၤအီၣ်တၢ်ဂ့ၤမး နထံၣ်န့ၣ်ဒုးပှၤတဘၣ်ကိၢ်ဘၣ်ဂီၤလၢၤဘၣ်. တထံၣ်ဒုးတဲဝဲဒၣ်လံၤမုၣ်ဧၢ အံၤဒုး ပကမၤအီၣ်မၤအီတၢ်အံၤဒုး ပကမၤလၢကကနနလီၤ တဲဝဲဒၣ်. တထံၣ်န့ၣ်ဒုးအဖုန့ၣ်ဒုး အဖုမၤအီၣ်တၢ်လဲၤသံ အလံၤမုၣ်မၤဒီးလဲၤကွၢ်န့ၢ်ဒီးပှၤတဂၤဒီး အါထီၣ်ဝဲဒၣ်လံ နထံၣ်ဒုးပှၤ တဲဝဲဒၣ်အံၤဒုး မ့ၢ်ဘၣ်မၤဒ်လဲၣ် တဲဝဲဒၣ်အံၤဒုး သ့ၣ်ညါက့လဲၣ်အံၤဒုး တနံၣ်တလါအံၤ ပကူးဘုကူးဟုသဲးဝံၤလၢာ်လံ ဒုးပကဘၣ်မၤထီၣ်က့ၤလၢအသီ ဒီးအဂၤလီၤ တဲဝဲဒၣ်. ဒီးမ့ၢ်ဘၣ်လဲၤဒီးဖုလဲၣ် တဲဝဲဒၣ်အံၤဒုး သ့ၣ်ညါက့လဲၣ် တဲဝဲဒၣ်. ပှၤတထံၣ်န့ၣ်ဒုး အဖိဒိၣ်ကၢ်လံၤ ဖဲန့ၣ်န့ၣ်ဒုး မၤကၠီၤက့ၤ နထံၣ်န့ၣ်ဒုး တၢ်မၤကၠီၤမၤမုာ်မုာ်နီၢ်နီၢ် ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် တၢ်မၤကၠီၤဖဲန့ၣ်ဒုး တၢ်မၤကၠီၤကကနန နထံၣ်န့ၣ်ဒုး ပှၤတထံၣ်န့ၣ်ဒုး ဖုန့ၣ်လၢညါတဝီန့ၣ် ဟ့ၣ်လီၤဝဲ 50 အံၤဒီးတဝီဒီး ဟ့ၣ်လီၤဝဲဒီး 50 ဒီးနၤဧၢ, တဲဝဲဒၣ်ဒီး တၢ်ဒီးမ့ၢ်အါတလၢဧါ အါတအါဘၣ် တဲဝဲဒၣ်. အဝဲအိၣ်ဝဲဒၣ်လၢအဃုာ်န့ၣ် နထံၣ်န့ၣ်ဒုး အိၣ်ဝဲလၢအဃုာ်ဘျီဒုး ပှၤတထံၣ်ညါဒုး ပမၤအီၣ်ဖံးအီၣ်တၢ်ဒုး တဲဝဲဒၣ် တဘၣ်ကိၢ်ဘၣ်ဂီၤလၢၤဘၣ် တထံၣ်ညါခဲဒုး ယၤဒီး မ့ၢ်တဘၣ်ကိၢ်ဘၣ်ဂီၤလၢၤဘၣ်ဒုး အအံၤဒုး ပကမၤဒီးဆူမဲာ်ညါဒီးအံၤဒုး တဲဝဲဒၣ် ယဲဒၣ်ဒုး ယဲအိၣ်ထီၣ်ဒီးနၤဒုး တသ့လၢၤဘၣ် တဲဝဲဒၣ်. ဘၣ်ဒီးအံၤကဘၣ်က့ၤဃုဖိက့ၤဃုမါက့ၤနၤလၢတကိးဒၣ် ဒီးလၢခီဒီးတဒိၣ်ထီၣ်ဒံးဒီး ဒီးတၢ် ပှၤတထံၣ်န့ၣ်ဒုး အဝဲမၤမၤဝဲအစ့ၢ်လီၢ်ဖဲန့ၣ်ဒုး ပှၤ န့ၢ်ထီၣ်ညီတဘျုးညီက့ၤနၤ မၤဝဲအစ့ၢ်လီၢ်န့ၣ်ဒုး တၢ်ကထီၣ်ဘးလၢသၢလီၢ်ညါနၤ ပှၤတထံၣ်ဒုး ဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်. အံၤဒုး နမ့ၢ်က့ၤလီၤလၢနဟံၣ်ဃီဒီးမၤအီၣ်ဒီး တုၤဒီးသးတနံၣ်ဒီးသု တဲဝဲဒၣ်. မ့ၢ်မၤအီၣ်ဒီးနၤတနံၣ်ဒီးလီၤနီၤ တံၤတဲဝဲဒၣ်. မုၢ်ဆ့ၣ်ထီၣ်ဂီၤဘျီဒုး အဖိဒိၣ်ကၢ်လံၤန့ၣ်ဒုး ပှၤဂဲၤတၢ်မၤတၢ်ကုၢ်ဒီးကျီၢ်ဘုၣ်ဒီးပနၢ်ယံၤယံၤ တၢ်အါထီၣ်က့ၤ နထံၣ်န့ၣ်ဒုး တၢ်အါထီၣ်ဒီဒူၣ် နထံၣ်န့ၣ်ဒုး ပှၤတဘၣ်မၤဒ်လဲၣ် တဲဝဲဒၣ်အံၤဒုး ပှၤဒီးတသ့ၣ်ညါသ့ၣ်ခိးဘၣ်အံၤ တဲဝဲဒၣ် က့ၤလီၤကွၢ်လၢတဘီပူၤမး တဲဝဲဒၣ်ဖုဧၢ. မ့ၢ်တ့ၢ်န့ၣ်ဒုး အဖုဒုးဟးက့ၤလီၤလၢတဘီပူၤ အဝဲအိၣ်ဝဲဒၣ်ဒီပုၢ်ဝဲၢ်ခံဂၤန့ၣ် နၤလၢကွၢ်တၢ်ကွၢ်ကျီၢ်ကွၢ်ပနၢ် ပုၢ်ဒီးကွၢ်ဝဲအိၣ်လၢဒဲန့ၣ် နထံၣ်န့ၣ်ဒုး တဂၤဂၤဒီး မၤလီၤအဖုက့ၤလီၤလၢတဝီပူၤဒုး အဖုတဲအီၤဒုးတၢ်အံၤဒုး မ့ၢ်ဘၣ်အိၣ်ဟံၣ်တဖျၢၣ်ဃီဒီး တၢ်လီၢ်အံၤအကါလဲၣ် သ့ၣ်ညါလဲၣ် သုဟးက့ၤလီၤအိၣ်လၢတဘီပူၤဒုး တဲဝဲဒၣ် ပှၤတဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ် နၤဒုးသ့ၣ်ညါလၢပှၤ သ့ၣ်ညါလၢက့လဲၣ် တဲဝဲဒၣ် တၢ်လံၤမုၣ်မၢသးက့ၤလီၤအိၣ်က့ၤလၢတဝီပူၤအံၤ တဲဝဲဒၣ်အံၤဒုး ပှၤတထံၣ်လၢက့ဒီးအိၣ်ထီၣ် မၤညီဒၣ်လၢအံၤလၢဘၣ်တနံၤ ထီၣ်ညီစံာ်တလီၢ်ခံလီၢ်ယံၤ နထံၣ်ဒုး ပှၤတထံၣ်န့ၣ်ဒုး နဖိဒိၣ်ခွါသဲး လံၤခွါသဲးဒီးအိၣ်ဒီးပှၤတဲ ပှၤတဒိၣ်ထီၣ်ဒံးတဝၢ်ဒံးဘၣ် တဲဝဲဒၣ် ပှၤကမၤအီၣ်စၢၤသးဒုးတနံၣ်အံၤလီၤ. ခဲညါဒုးမးတၢ်ကဒိၣ်ထီၣ်ဂီၤ တသ့ၣ်ညါလၢၤက့ဘၣ် တဲဝဲဒၣ် သ့ၣ်ညါလဲၣ် ပှၤတဲအီၤ အိၣ်ခိးကွၢ်ကွၢ်မး မ့ၢ်တထံၣ်န့ၣ်ဒုး အလံၤခွါန့ၣ်ဒုး ပှၤတနံၣ်န့ၣ်ဒုး ဒိၣ်ထီၣ်တအဲၣ်ဂ့ၤဒံးဘၣ် နထံၣ်န့ၣ်ဒုး ပှၤတဲဝဲဒၣ် ဒိၣ်ထီၣ်တဂ့ၤဘၣ် ပမၤအီၣ်နါစိၤဂ့ၤ ကါအံၤလီၤ. အဝဲတဂၤန့ၣ်ဒုး မၤအီၣ်ဝဲဒၣ်သူၣ်ဘုဝဲဝံၤလံ ထံၣ်န့ၣ်ဒုး သူၣ်ဘုဝံၤဘျီဒုးက့ၤလီၤလီၤထံၣ်န့ၣ်ဒုး က့ၤလီၤအိၣ်ဝဲလၢဟံၣ်အဃီန့ၣ်ဒုး ပှၤဖုဃုပှၤကညီတဘၣ်လၢၤဘၣ် ပှၤကူစၢၤက့ၤအဘု မၤဒ်လဲၣ် မၤ လၢတနံၤန့ၣ်ဒုး သုဝဲဒုးဘၣ်ကူးက့ၤဝဲအဘုန့ၣ် နၤထံၣ်န့ၣ်ဒုး ကူးက့ၤဝဲအဘုဖိဟုဖိသဲးမတၤသဲးဘျီဒုး ပှၤတထံၣ်န့ၣ်ဒုး လဲၤန့ၢ်ဝဲဒၣ်တကိးတဂၤယ့ၤ နၤဖုန့ၣ် န့ၢ်ဝဲဒၣ်တကိးသးပှၢ်တဂၤယ့ၤ တဲဝဲဒၣ်ဒီး တဲဝဲဒၣ်အံၤဒုး မကမၤဒ်လဲၣ် တဲဝဲဒၣ်တနံၣ်ညါခဲဒုးခဲညါယပှၤဖိတအိၣ်လီၤနီၤ တဲဝဲဒၣ်သးဖိခွါအိၣ် ဖိခွါမ့ၢ်အိၣ်ဒီးအိၣ် မ့ၢ်တထံၣ်န့ၣ်ဒုး အဝဲအိၣ်ဝဲဒၣ်ထံၣ်န့ၣ်ဒုး မၤဝဲဒၣ်တကုလီၢ်ဝံၤလီၢ်ဒီး ဝံၤလၢာ်လံ နၤထံၣ်ဒုး မၤအီၣ်ဒၣ်ဒုးဝံၤလၢာ် နၤဖိဘုဖိဟုဖိဒုး န့ၢ်ဒီဒူၣ် တဲဝဲဒၣ်လံၤမုၣ်ဧၢ မ့ၢ်နက့ၤအိၣ်လၢသဝီပူၤအါ သးက့ၤအိၣ်လၢသဝီပူၤသ့ပၠးလဲၣ် အါသ့ မ့ၢ်အက့ၤအိၣ်ဒီးလံၤမုၣ်န့ၣ် ဟးက့ၤလီၤအိၣ်လၢသဝီပူၤလီၤ နၤထံၣ်န့ၣ်ဒုး အက့ၤတ့ထီၣ်က့ၤဟံၣ်ဃီ မူမူနီၢ်နီၢ်နၤဧၢ တထံၣ်န့ၣ်ဒုး တ့ထီၣ်က့ၤဝဲဟံၣ်ဃီကကနၤနၤ ဘၣ်ကိၢ်ဘၣ်ဂီၤလီၤ တဲဝဲဒၣ်ကဘၣ်အိၣ်ဝဲသးဆါအံၤ ထံၣ်န့ၣ်ဒုး ပှၤ ယံာ်ဘျီဒုးဝဲတ့ထီၣ်ဟံၣ်ဃီဝံၤ အဖုတ့န့ၢ်အီၤကနၤ ပှၤ အိၣ်ဝဲဒၣ်တတီၤဖိဘျီဒုး အလံၤမုၣ်န့ၣ်ဒုး တဲဝဲဒၣ်ဖုဧၢအံၤဒုး ပကူးဘုကူးဟုလၢာ်လံ ဖးက့ၤလီၤအိၣ်လၢသဝီပူၤလံ ဟးက့ၤလီၤအိၣ်အီၤခီ ပှၤအဖုဂီၢ်ဒုး ဝဲတနၢ်အိၣ်ဒီးစံးလံ တဲဝဲဒၣ် ဒီးဝဲတနၢ်အိၣ်ဒီးတုၤလၢတၢ်စူၤလီၤမၢ်ပလဲၤထီၣ်ယၤဒီး မ့ၢ်ကန့ၣ်ဒီး ကန့ၣ် မ့ၢ်တထံၣ်န့ၣ်ဒုး အလံၤမုၣ်အိၣ်ဝဲဒၣ်လၢဟံၣ်ဒီးအဖုတဲမတၤသဲးဘျီဒုး အဖုဒ့ခွါဂၤန့ၣ်ဒုး လဲၤထီၣ်ကွၢ်ဝဲကျီၢ်ကွၢ်ဝဲပနၢ်လၢဃုာ်န့ၣ်လီၤ. ထံၣ်န့ၣ်ဒုး မုၢ်ဟါဟးက့ၤလီၤ တၢ်တနံၣ်တလါန့ၣ်ဒုး ပှၤထံၣ်ဒုးကမၤညီစံာ်ခဲလၢာ်လီၤဒုး ဖုဒုး ပှၤတထံၣ်ဒုး တဲဝဲဒၣ်အံၤဒုးတမ့ၢ်ဘၣ် တဲဝဲဒၣ်လံၤမုၣ်ဧၢ, ပကမၤစံာ်ဒုးခဲလၢာ်လီၤတနံၣ်ညါဒုး ယၤဒီး ပကစၢ်ကမၤလီၤ အသုဝဲအိၣ်လံ ထံၣ်န့ၣ်ဒုး အိၣ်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 ဝဲယံာ်ထီၣ်ထီထီၣ်ဘျီဒုး ပှၤထံၣ်ဒုးကမၤအီၣ်စံာ်လီၤ. ထံၣ်န့ၣ်ဒုး အဝဲမၤဝဲလံ ထံၣ်န့ၣ်ဒုး မၤလီၤဝဲဒၣ်စံာ်လီၤသဲး မတၤသဲးကၠါကၠါနၤနၤ ထံၣ်န့ၣ်ဒုး တဘၣ်ကိၢ်တဘၣ်ဂီၤလၢၤဘၣ် တထံၣ်န့ၣ်ဒုး ပှၤစံာ်လီၤလွံၢ်လီၤညါနၤ ဖဲလီၤဒၣ် တလီၢ်ဒီး 400, တလီၢ်ဒီး 400 နၤ တဲဝဲဒၣ်, စံာ်လွံၢ်လီၢ်ညါ တဲဝဲဒၣ်တၢ်လီၢ်တၢ်ကျဲဖဲန့ၣ်ဒုး တထံၣ်ဒုး ပှၤမ့ၢ်တထံၣ်ဒုး မၤသးလၢအလံၤဃီဒီးဟဲဒိၣ်ထီၣ်ကဲနၤ ပှၤငါဝဲဒၣ်ပှၤကွၢ်ကျီၢ်န့ၣ် နၤထံၣ်န့ၣ်ဒုး ငါက့ၤဝဲပှၤကွၢ်ကျီၢ် ပှၤကွၢ်ပနၢ်သဲးကၠါကၠါနၤနၤ နၤထံၣ်ဒုးတဲဝဲဒၣ် မ့ၢ်တထံၣ်ဒုးမၤတၢ်ဒုးသ့ထီၣ်လံ နၤထံၣ်န့ၣ်ဒုး ပှၤအတမူအတကိးဟဲဖဲန့ၣ်ဒုး အဖုဘၣ်ကဲသရၣ်ဒံးလီၤ. ထံၣ်ဒီးဖုဒုးတကဲလၢၤဘၣ် နၤတဲဝဲဒၣ်လံၤဖိသ့ၣ်ဧၢ တဲဝဲဒၣ်ဒုး ကမၤကအီၣ်စၢၤက့ၤသုတနံၣ်ညါအံၤလီၤ တဲဝဲဒၣ်ကဲလံ ဖုတဲဝဲဒၣ်တနံၣ်ညါ ပှၤတထံၣ်န့ၣ်ဒုး အဝဲမၤ အဝဲဒၣ်နၤထံၣ်န့ၣ်ဒုး တနံၣ်ဝံၤတနံၣ် တလါဝံၤတလါန့ၣ်န့ၣ် တပျုၤမၤ တပျုၤမၤဝံၤတလီၢ်လီၢ် တလီၢ်လီၢ်နၤအဖုန့ၣ်ဒုးမၤ တပျုၤ တပျုၤတၢ်န့ၣ်ဒုး ပှၤဝံၤလၢာ်ထီၣ်ညီဒုး ပှၤတဲဝဲဒၣ်လံၤဖိသ့ၣ်ဧၢ တဲဝဲဒၣ် သုဟဲမၤစၢၤသးဒုး ဂ့ၤထီၣ်လံ တဲဝဲဒၣ်ဒုး ဖုဒုးတကဲလၢၤဘၣ် အံၤဒုး ဒ်န့ၣ်ဒုးတလိၣ်လၢၤဘၣ် ဖုဧၢ နမ့ၢ်တကဲလၢၤဘၣ်ဒီး ပကမၤအီၣ်ဖံးအီၣ်က့ၤယၤ ဒီးလံၤတၢ်ဧၢ ဒီးကဘၣ်ဝဲ သးကၠါကၠါန့ၣ် နၤထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အလံၤဖိန့ၣ်ဒုး ပှၤ တထံၣ်န့ၣ်ဒုး ကဘၣ်ကူးက့ၤဘု ကဘၣ်ကူးက့ၤဟုလီၤ တဲဖုန့ၣ်ဒုး နမၤမ့ၢ်တကဲလၢၤဘၣ်ဆိ ဖုန့ၣ်အိၣ်က့ၤလၢဟံၣ်လီၤနၤ မ့ၢ်တထံၣ်န့ၣ်ဒုး အိၣ်ဝဲလၢဟံၣ်အိၣ်ဝဲလၢဃီန့ၣ် နၤထံၣ်န့ၣ်ဒုး အိၣ်ဝဲလၢဟံၣ်အိၣ်လၢဃီဒုး တဘၣ်ကိၢ်ဘၣ်ဂီၤတၢ်နီတမံၤယဲၢ်ဘၣ်ထံၣ်န့ၣ်ဒုး အလံၤဃီဒုးဒီး ထံၣ်န့ၣ်ဒုးမၤအီၣ်က့ၤဝဲတၢ်န့ၣ် နၤလံၤဖိန့ၣ်မၤအီၣ်က့ၤဝဲတၢ်ဘျီဒုး ပှၤတထံၣ်ဒုး ဒီးလံၤမုၣ်န့ၣ် နၤထံၣ်န့ၣ်ဒုး ပှၤတပျုၤမၤ တပျုၤမၤကူးကူးက့ၤဝဲဒၣ်ဝံၤလၢာ်လံ ပှၤကွၢ်န့ၣ်အကျီၢ်ပနၢ်ဒီးအိၣ်ထီၣ်လံ မ့ၢ်တထံၣ်ဒုး ပှၤမၤညီဝဲလွံၢ်လီၢ်ဒုး တဲပျးဒၣ်ဒုးအီၣ်သံထီၣ်ညီက့ၤနၤ တဲဝဲဒၣ်ဒုးတဘၣ်ကိၢ်ဘၣ် တဲဝဲဒၣ်လံၤမုၣ်ဧၢ မၤယါအံၤလီၤ တထံၣ်န့ၣ်ဒုး မၤသံမၤဃုာ်ဝံၤလၢာ်လံအံၤဒုး ပကလဲၤဟးလီၤ တဲဝဲဒၣ်အံၤဒုး တထံၣ်န့ၣ်ဒုး ဒ်သိးလၢအလံၤမုၣ်ဃီန့ၣ်ဒုး ပှၤ မၤအသးဝံၤဒုးဒီး အလံၤခွါန့ၣ်ဒုး ဟးက့ၤလီၤအိၣ်လၢသဝီပူၤလံ, နထံၣ်န့ၣ်ဒုး ဘိ မ့ၢ်တထံၣ်န့ၣ်ဒုး တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်ဒုးတဲဝဲဒၣ်, ဘၣ်ကိၢ်ဘၣ်ဂီၤလၢၤ တဲဝဲဒၣ်အံၤဒုး အိၣ်လၢဆနံၣ်ဒီး ပကစၢ်ကလဲၤထီၣ်မၤနံၣ်က့ၤဒီးဖုန့ၣ် အိၣ် အဖုန့ၣ်ဒုးတကဲဘၣ်, တဲဝဲဒၣ်လံၤမုၣ်သ့ၣ်ဧၢ, တဲဝဲဒၣ်သုအိၣ်လၢဟံၣ်အိၣ်လၢဃီ လဲၤဃုအီၣ်ဃးအီၣ်ဒီးတၢ်က့ၤ တဲဝဲဒၣ်အံၤဒုး, ယၤဒီး တဲဝဲဒၣ် ယံာ်ဘျီဒုးသုဒီပုၢ်ဝဲၢ်ခံဂၤန့ၣ်ဒုး တမ့ၢ်ဒီပုၢ်ဂၤနာ်က့ၤလဲၣ်, န့ၣ် ဃုအီၣ်န့ၢ်အဖုဒ့ၣ်အဖုညၣ်မၤဝဲကၢ်န့ၣ်, နထံၣ်န့ၣ်ဒုး တဂၤဝံၤတဂၤ, ဃုအီၣ်ဂ့ၤအဖုညၣ်န့ၣ်ဒုး ပှၤ မ့ၢ်တထံၣ်န့ၣ်ဒုး အိၣ်ဝဲဒၣ်ယံာ်ထီၣ်လံ, တဲဝဲဒၣ်လံၤမုၣ်ဧၢ တဲဝဲဒၣ် အအံၤဒုးဖုဒုး ကလဲၤဘၣ်သးလၢ တၢ်လီၢ်လိၣ်န့ၣ် မ့ၢ်သုကလဲၤ အဒၢလဲၤတဂ့ၤဖု, နမ့ၢ်လဲၤဒုး ပဝဲဒၣ်ပအိၣ်လီၢ်ခံ ပအိၣ်က့ၤပှဲၤဂၤလဲၣ်, တဲဝဲဒၣ်မၤသုဖိသုဝၤသုအံၤဒုး, ပှၤမၤတသ့ဘၣ် တထံၣ်ဒုး ပှၤဝဲအိၣ်တဖုကအိၣ်ဒီးသုတနံၤလီၤ တဲဝဲဒၣ်အံၤဒုး ဖုဒုးဖုကလဲၤလီၤ တထံၣ်ဒုးအ့ ဒီးကလဲၤဒီးတုၤဖုလဲၣ် ကဘၣ်လဲၤ, တထံၣ်ညါဒုးတဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်, မၤကၢ်န့ၣ်ဒုးနၤယံာ်ဘျီဒုး, ဝဲအိၣ်ဒီးအလံၤမုၣ်တနံၣ်ဒီးဘျီဒုး အလံၤမုၣ်န့ၣ်ဒုး ပှၤဒ်သိးလၢ ပှၤပိာ်ခွါန့ၣ် ဟဲလၢအအိၣ်တဂၤက့ၤ နထံၣ်န့ၣ်ဒုး, ပှၤတဲဝဲဒၣ်ဒီးကကိးညါဝဲဒၣ်ယ့နၤ ပှၤပိာ်ခွါမ့ၢ်ဟဲတဂၤဒုး ကိးညါဝဲ တဲဝဲဒၣ်, တထံၣ်န့ၣ်ဒုး ပှၤအိၣ်ဝဲဒၣ်တတီၤဖိဘျီဒုး, အလံၤမုၣ်န့ၣ်ဒုး ပှၤဟဲကးလံ, နထံၣ်န့ၣ်ဒုး ပှၤဟဲကးဒီးတၢ်ပိာ်ခွါတဂၤအိၣ်တဝီဖုလဲၣ်, အိၣ်ဝဲလူၤန့ၣ်အ့ ဒီးလဲၤအိၣ်ဒီးတဝီတဖၣ် ယံာ်ဖးထီဒီး အဖုတဲမ့ၢ်ပလဲၤကတုၤအတၢ်အံၤဒုး သ့ၣ်ညါက့လဲၣ်, မ့ၢ်တထံၣ်န့ၣ်ဒုး ပှၤဟဲကး, အလံၤမုၣ်ဒုးကွၢ်လၢအဖုလီၤ တဲဝဲဒၣ်အံၤဒုး ကွၢ်လၢသုဖုလီၤ တဲဝဲဒၣ်, ဝဲ မၤယၤ, ပှၤဟဲကးကးယံာ်ဘျီဒုး, ကးဝဲဒၣ်အလံၤမုၣ်န့ၣ် မ့ၢ်သုကအဲၣ် အတဲဝဲဒၣ်ဒီးကွၢ်လၢဖုန့ၣ် ယံာ်ဘျီဒုး ဒီးကွၢ်ဝဲဒၣ် ပှၤကညီတဂၤဒုး ပှၤမူ ပှၤနီၢ်က့မၢ်န့ၣ် တဲဝဲဒၣ် မၤအီၣ်မၤအီဒၣ်ဒုးကစၢ်နၤယၤဒီး ယံာ်ဘျီဒုးဝဲဖျီဝဲဒီးအလံၤမုၣ်န့ၣ် နထံၣ်န့ၣ်ဒုး, ဖျီဝဲဒၣ်ဒီးလံၤမုၣ်လံ ထံၣ်န့ၣ်ဒုး ဖျီဝဲဝံၤဘျီဒုး တဲဝဲဒၣ်လံၤခွါဧၢ တဲဝဲဒၣ်အံၤဒုး, နမ့ၢ်အိၣ်ဒီးပှၤဖဲအံၤန့ၣ် တဲဝဲဒၣ် ပကဘၣ်ဖံးအီၣ်မၤအီၣ်ဖဲလီၤအါ တလိၣ်ဘၣ် တထံၣ်န့ၣ်ဒုး နမ့ၢ်အီၣ်မူးအီၣ်ပှဲၤမ့ၢ်ဝံၤဘျီဒုး, အံၤဒုးပကလဲၤဆူညါလီၤ သးဝဲဒၣ်ဒုး အံၤ နကလဲၤဆူလဲၣ်ဖုအါ တၢ်လိၣ်တၢ်မဲာ်အိၣ် မၤသးကလဲၤနထံၣ်န့ၣ်ဒုး, ပှၤ မ့ၢ်တထံၣ်န့ၣ်ဒုး, တၢ်လိၣ်တၢ်မဲာ်မ့ၢ်တအိၣ်အဒုးသးတလဲၤဘၣ်, ယၤဒီးထံၣ်န့ၣ်ဒုး, ဒ်သိးလၢအလံၤမုၣ်ခီန့ၣ်ဒုး ပှၤ တဲဝဲဒၣ်လံၤမုၣ်ဧၢ တဲဝဲဒၣ်အံၤဒုး, ဘၣ်ဝၢ်လီၤပအံပကၠီအသု တဲဝဲဒၣ်အံၤဒုး ယၤဒီးတထံၣ်န့ၣ်ဒုး အလံၤမုၣ်န့ၣ်ဒုး ဝၢ်လီၤဝဲပအံနထံၣ်န့ၣ်ဒုး, ဝၢ်လီၤဝဲပအံပကၠီလံ တဘၣ်ကိၢ်ဘၣ်ဂီၤလၢၤဘၣ် ထံၣ်န့ၣ်ဒုး, တပျုာ် တပျုာ် တပျုာ်တၢ်န့ၣ်ဒုး ပှၤ ဒီးပှၤဒူပူၤသဝီပူၤ ဟဲဒိစၢၤအီၤက့ၤ နထံၣ်န့ၣ် ပှၤဒိလၢပှၤဟံၣ်န့ၣ်ဒုး ပှၤန့ၣ်ညီတဘျုးက့ၤ တဲဝဲဒၣ်, ပှၤနွံသီခဲကိာ်ဒုး ပှၤကဟဲလီၤ နတဲဝဲဒၣ် ဒီးမ့ၢ်ဟဲဒီးဟဲဟဲဝဲဒီးတလိၣ်, နွံသီမ့ၢ်ပှဲၤထီၣ်ဒုးခဲကိာ်ဒုးပှၤကဟဲလီၤ ယံာ်ဘျီဒုးသုအိၣ်နွံသီပှဲၤထီၣ်လံ, မုၢ်ခဲဒုးပှၤဟဲလံ, နထံၣ်န့ၣ်ပှၤဟဲအီၣ်မူးအီၣ်ပှဲၤပှၤ, ပှၤထၢၣ်ဒၢမုၢ်လီၤဘျၢဒၢန့ၣ်န့ၣ် တဲဝဲဒၣ်မုာ်မး နထံၣ်န့ၣ်ဒုး, ပှၤမ့ၢ်အဖုဒုးဂဲၤကလံၣ်ပဲာ်လီၤသဲတပှၢ် နထံၣ်န့ၣ်ဒုး ပကွၢ်လၢဖုဒုးဖုကၢ်နၤ, ပှၤမ့ၢ်အလံၤလၢဖိၣ်ဃဲတဂၤဒုး, ပှၤတလိၣ်ဘၣ်ဖုမၤမ့ၢ်ဆူၣ်အီၤလၢ ပှၤအီၣ်မူးဝဲဒၣ်နွံနံၤ, နွံနၤပှဲၤထီၣ်လံ, ဘျီဒီးကဘၣ်က့ၤအီၣ်က့ၤမူးလၢန့ၣ်က့လီၤ. ယံာ်ဘျီဒီးဝဲကဘၣ်က့ၤအီၣ်က့ၤမူးလၢန့ၣ်လီၤ တဲဝဲဒၣ်, ဒီးမ့ၢ်ဘၣ်က့ၤအီၣ်ဒီးက့ၤအီၣ်ယၤဒီးတဲဝဲဒၣ် ယံာ်ဘျီဒီးဝဲက့ၤအီၣ်က့ၤဝဲမူးလၢပိာ်ခွါဟံၣ်န့ၣ်, က့ၤအီၣ်က့ၤဝဲမူးလၢပိာ်ခွါဟံၣ်ဘျီဒီးဝဲအိၣ်ဖဲန့ၣ် အိၣ်ဝဲဒၣ်ယံာ်ထီၣ်ထီထီၣ်လံ, နထံၣ်န့ၣ်ဒီး ပှၤဟးက့ၤတုၤလံ, ပှၤဟးက့ၤတုၤကဒါဘျီဒီးတဲဝဲဒၣ်, အတမ့ၢ်ဘၣ် တဲဝဲဒၣ်ခွါမုၣ်ဧၢ တဲဝဲဒၣ်အံၤဒုး တဘၣ်ကိၢ်ဘၣ်ဂီၤလၢၤဘၣ် တဲဝဲဒၣ်သးခါက့ၤအိၣ်ကဒါက့ၤဒီးနၤကၢ်နၤ, တဲဝဲဒၣ်ပှၤမိၢ်ပၢ်လၢန့ၣ်ဃီဒီး ဟိအိၣ်တဂၤခံဂၤယဲနၤ ပှၤ မ့ၢ်တထံၣ်န့ၣ်ဒုး အဝဲအိၣ်ဝဲဒၣ်န့ၣ် ထံနံၤဟးက့ၤအိၣ်ဝဲဒၣ်ဒီးပိာ်မုၣ်ဝဲန့ၣ်ဒုး, ပိာ်မုၣ်အီၤဒီးအိၣ်ဒီးအဖုတဂၤဒီးအပုၢ်တဂၤလီၤ. တထံၣ်န့ၣ်ဒုး ပှၤအံၤဒုးဖုဒုး ဖုကဟးထီၣ်လီၤအံၤဒုး, လံၤဧၢ တဲဝဲဒၣ်အံၤဒုး သုအိၣ်လီၢ်ခံ, ဖုမ့ၢ်ဟးက့ၤမး တဲဝဲဒၣ် သုအိၣ်ကသ့, သုအိၣ်သုလီၢ်သုကျဲမ့ၢ်မုာ်နီၢ် တဲဝဲဒၣ်. အလံၤခီဒုး ဒ်သိးလၢအဖုန့ၣ်ဒုးဟးထီၣ်လံ, နၤထံၣ်န့ၣ်ဒုး ဖုလဲၤဝဲဒၣ်ဒ်န့ၣ်, ဖုလဲၤ လဲၤ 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 ပှၤထီၣ်ညီကစၢၢ်ဘၣ်ညီကလိလီၤညီလၢပှၢ်ပူၤ, ပ တၢ်တဝီဒုး ပှၤတဝီဘၣ်ထံၣ်လၢာ်လီၤ တထံၣ်ဒုး, ပှၤတသ့ၣ်ညါလၢၤဘၣ်. တထံၣ်န့ၣ်ဒုး ဖုန့ၣ်ဆ့ၣ်နီၤအိၣ်လီၤ နၤထံၣ်န့ၣ်ဒုး ဖုန့ၣ်ဒုးဆ့ၣ်နီၤအိၣ်လံ, တဲဝဲဒၣ်ဆ့ၣ်နီၤအါထူးတယါဖဲန့ၣ်လီၤ. ပှၤတထံၣ်န့ၣ်ဒုး ဆ့ၣ်နီၤအါထူးတယါဖဲန့ၣ်လီၤ. နၤထံၣ်န့ၣ်ဒုး ပှၤတပျုာ် တပျုာ် တပျုာ် တပျုာ်တၢ်န့ၣ်ဒုး ပှၤ အတၢ်ဟဲထီၣ်ကဲးကဲး ကဲးကဲး ကဲးကဲး ပှၤ ဖုန့ၣ်ဒုး တပျုာ်တနံၣ်ဝံၤတနံၣ် တနံၣ်ဝံၤတနံၣ် နၤထံၣ်န့ၣ်ဒုး ပှၤ တထံၣ်န့ၣ်ဒုး မၤ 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 မၤဖုန့ၣ်ဒုး တပျုာ်မး တပျုာ် တပျုာ်ပျုာ်တၢ်န့ၣ်ဒုး ပှၤ မ့ၢ်တထံၣ်ဒုး ခံနံၣ်ဘျဲၣ်လံ နၤထံၣ်ဒုး ပှၤ ဝဲနီၣ်ဘၣ်လၢအလံၤခွါနၤ အ့ ဒီးသးလံၤခွါဒီးအိၣ်ထီၣ်လၢမၤ လံၤခွါလၢန့ၣ်ခီဒုး တဘၣ်ကိၢ်ဘၣ်ဂီၤဘၣ် လံၤခွါမၤက့ၤလဲၤလိၤ ဒီးပျဲၢ်ဒီးဘီၣ်နၤ အိၣ်ခိးဖုလီၤ. တထံၣ်န့ၣ်ဒုး ပှၤ တပျုာ် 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 တပျုာ်တၢ်န့ၣ်ဒုး ပှၤ အဖုပူၤဒီးတနံၣ်လံ နၤထံၣ်န့ၣ်ဒုး ပှၤဖုန့ၣ်ညါဘီၣ်လီၤမၢ်ဘီၣ်လီၤ နၤထံၣ်န့ၣ် ထံၣ်န့ၣ်ဒုးညါဘီၣ်လီၤမၢ်ဘီၣ်လီၤလီၤ ထံၣ်ဒုးမၤဒ်လဲၣ်နၤထံၣ်ဒုး ပှၤ တပျုာ် တပျုာ်ပျုာ်တၢ်န့ၣ်ဒုး ပၢ ထံၣ်န့ၣ်ဒုး သၢနံၣ်ပှဲၤထီၣ်လံ ထံၣ်ဒုး ပှၤ မ့ၢ်ခါက့ၤလၢ လံၤအိၣ်ဧါ ခါက့ၤဒုး မ့ၢ်ကလဲၤဖုလဲၣ်ဒုး ပှၤ လဲၤတသ့ဘၣ်ဒုး သၢနံၣ်ဒုးပှဲၤထီၣ်လံ နၤအံၤဒုး မ့ၢ်ကဘၣ်လဲၤလိာ်ဖုလဲၣ်ဒုး တၢ်တလီၢ်လိၣ်ဒုးတအိၣ်ဘၣ်တၢ်ဖုပှၢ်တဂၤ ပှၤတထံၣ်န့ၣ်ဒုး ဝဲထံၣ်ဝဲလၢ တၢ်ခီၣ်လီၢ်တဆူနၤဖု အ့ ထံၣ်ဒ်န့ၣ်တၢ်ဒုးခီၣ်လီၢ်တဆူလဲၣ် အံၤဘျီဒုး အတၢ်က့ၤထီၣ်တၢ်န့ၣ် က့ၤထီၣ်က့ၤထီၣ်ယံၤဝဲလူၤပျၢ်လူၤပျၢ်ဒီးဖဲနၤတဘိ လူၤပျၢ် အလူၤပျၢ်ယံၤတၢ်ထီၣ်ကစၢၢ်ဘၣ်ကလိလီၤဒီးတကြီဒီး လီၤဒီးလၢလၢ်တကြီန့ၣ်ဒုး တၢ်ဒုးမ့ၢ်လဲၣ် တၢ်ဒုး ပှၤတထံၣ်န့ၣ်ဒုး ဝဲလီၤမးလီၤ လီၤ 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 ပၢ ဒီးတၢ်ဒုး မ့ၢ်တဘၢဘၢညီမတၤဒုးလဲၣ် ထံၣ်ဒုးလီၤလီၤတုၤလီၤညီလၢ ထံကျိတကျိၤန့ၣ် ပှၤတထံၣ်ဒုးထံကျိတကျိၤဒုး ဖုပှၢ်ကံတဲအီၤ နကလဲၤနက့ၤဖုလဲၣ် ပှၤဒီးတဲဝဲဒၣ်သးဟဲလူၤနၤယဲ တဲဝဲဒၣ်အံၤဒုး သးဟဲလူၤနၤအံၤဒုး တဲဝဲဒၣ်အ့ ဒီးနဟဲလူၤယၤဃုမလဲၣ် တဲဝဲဒၣ် ပှၤနၢ်ဟူလၢပှၤတဲနညါဘီၣ်လီၤဒီး ပှၤညါဘီၣ်လီၤဒီး ကန့ၣ် ဒီးသ့ဒီးသ့ မ့ၢ်န့ၣ်န့ၣ် ဖုတဲနၤ ဖုဝဲဒၣ်ဖုအိၣ်ကါအံၤလီၤ တဲဝဲဒၣ် မ့ၢ်တထံၣ်န့ၣ်ဒုး ဝဲတ့ထီၣ်န့ၢ်ဖုလီၢ်ဖုကျဲဖဲန့ၣ် နၤထံၣ်န့ၣ်ဒုး ဝဲတ့ထီၣ်န့ၢ်ဖုလီၢ်လံ ထံၣ်န့ၣ်ဒုး တ့ထီၣ်န့ၢ်ဖုလီၢ်ဖုကျဲ ကၠၢ်ကၠၢ်နးနး နၤထံၣ်န့ၣ်ဒုး ဝဲအိၣ်ဝဲဒၣ်ခံဂၤန့ၣ် ထံၣ်န့ၣ်ဒုး အဝဲအိၣ်ဝဲဃဲ ဃဲဃဲခံဂၤဒုး အိၣ်ဝဲယံၤထီၣ်တီထီၣ်ဘျီဒီး ဖုန့ၣ်မၤန့ၢ်ဝဲဒီး မ့ၢ်တဲခိၣ်ကၠၢ်ကၠၢ်နးနး နၤတထံၣ်န့ၣ်ဒုး တပျုာ်မၤ တပျုာ်မၤန့ၢ်အဖုတၢ်န့ၣ်ဒုး ပှၤတထံၣ်ဒုး ကွၢ်ဝဲကွၢ်လီၤညီသး ညါအိၣ်ဂ့ၤညီဘီ ကဲလဲၣ်တၢ်ကလဲၣ် ယံာ်ဘျီဒုးဘၣ်က့ၤယၤဒီး တဲဝဲဒၣ်ဖု ဖုတဲအီၤဒုး အအံၤဒုးတ့န့ၢ်ယဒဲဝံၤဒုး နက့ၤသ့လံ နၤထံၣ်ဒုး ပှၤတထံၣ်န့ၣ်ဝဲဟးက့ၤအီၤန့ၣ်ဒုး အဝဲဟးက့ၤလံ ထံၣ်န့ၣ်ဒုး အဝဲဟးက့ၤ ဟးက့ၤ ဟးက့ၤ ဟးက့ၤတုၤဝဲလၢ တၢ်လီၢ်န့ၣ် တုၤလၢတၢ်လီၢ်တၢ်ကျဲဘျီဒုး ဝဲဟးက့ၤ ဝဲဟးက့ၤလၢဟံၣ်ဘျီဃီ ဝဲဟးက့ၤအိၣ်ဝဲလၢတၢ်လီၢ်န့ၣ် ဟးက့ၤဘျီဒီး မၢသးလံၤဟဲထီၣ်ဆှၢဒီး ပၢၢ်ဒီးလံၤဒီးဟဲထီၣ်ကွၢ်ဖုဒီးကၢ်လီၤဒီးဖု ပှၢ်ဖုလဲၤတၢ်ဒုး ဖးကၢ်နးညါ တဲဝဲဒၣ်အံၤ ဖုဒီးညါဘီၣ် ကိးနီၣ်မ့ၢ်ပလံၤလီၤဒီး ဘၣ်ကိၢ်ဘၣ်ဂီၤလၢ မ့ၢ်တထံၣ်န့ၣ်ဒုး အသူဝဲအိၣ်လံ, ထံၣ်န့ၣ်ဒုး အိၣ်ဝဲဖဲန့ၣ် ပှၢ်တထံၣ်န့ၣ်ဒုး ဝဲတဘၣ်မၤဖိမၤမါဘၣ် တဲဝဲဒၣ် 7 နံၣ်မး, သးကမၤသးဖိ သးကမၤသးမါ တဲဝဲဒၣ်အံၤဒုး မ့ၢ်တထံၣ်န့ၣ်ဒုး အဝဲအိၣ်ဝဲ 7 နံၣ်န့ၣ်လီၤန့ၣ် တထံၣ်န့ၣ်ဒုး အဝဲကမၤမါလီၤ လီၤဖုန့ၣ်ဒုး ပှၢ်ပိာ်မုၣ်လၢအတၢ်အိၣ်ဒီးဒုး တအိၣ်ဒီးနီတဂၤဘၣ် မ့ၢ်ကမၤဒ်လဲၣ် တၢ်ဒုးပိာ်မုၣ်ကၠါကၠါအံၤဒုး ကၠါကၠါသိးဒီးသးဒုး သးအိၣ် ပှၤတအိၣ်ဘၣ် တဲဝဲဒၣ်, တအိၣ်ဘၣ်ဆိတၢ်လံၤဖိ တဲဝဲဒၣ် မၤသုဖိသုမါန့ၣ်ကဲလံ, ဖုဒုးကအိၣ်က့ၤကၠါကၠါအံၤလီၤ တဲဝဲဒၣ်. မ့ၢ်တထံၣ်န့ၣ်ဒုး အဖုဂီၢ်န့ၣ်အိၣ်က့ၤဝဲကၠါန့ၣ် အိၣ်ဝဲလၢကံခိၣ်နၢ်ပူၤ အလံၤကီဒီးဖိ ပှၢ်လဲၤထီၣ်လၢအဖုအိၣ်က့ၤ နၤထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်လၢၤဘၣ် တထံၣ်န့ၣ်ဒုး ပှၢ်လဲၤတုၤညီတထံၣ်န့ၣ်ဒုး တဲဝဲဒၣ်ဖု ထံၣ်ညါဒုး ဘၣ်ကိၢ်ဘၣ်ဂီၤလၢၤဘၣ် ပှၢ်တထံၣ်န့ၣ်ဒုး ပှၢ်မၤစံးတပှၢ်နၤထံၣ်န့ၣ်ဒုး ပှၢ်လံၤမုၣ်ခီအိၣ်လၢဟံၣ်ဒုး တၢ်ဝဲညါဘီၣ်ကီးဒီး ပှၢ်ဟးက့ၤတုၤကဒါလီၤ လံၤမုၣ်တဲဝဲသးက့ၤလီၤဟးကွၢ်လၢဟံၣ်ကၠိယဲၢ်ဒီး ဟးက့ၤလီၤလၢဟံၣ်န့ၣ်ဒီး ပှၢ်ဒီးပှၤကွၢ်ထံဂီၢ်ဒီဒူၣ်ဒီထၢန့ၣ် နၤတထံၣ်ဒုး ပှၤကွၢ်ထံအီၤဒီဒူၣ်ဒီထၢအံၤ ဒီးပှၤတဲအီၤဒီး နလဲၤမၤန့ၢ် တၢ်လီၢ်တလီၢ်အံၤ တဲဝဲဒၣ်တအိၣ်အါဘၣ် ဒိၣ်ဖုပှၢ်သ့ၣ်အိၣ်ပှဲၤအံၤလီၤ တဲဝဲဒၣ် အံၤ ပှၢ်မိၣ်သးန့ၢ်ကၢ်သိးဒီး အါ တဲဝဲဒၣ်န့ၢ်တဘၣ်တသ့ဘၣ် တဲဝဲဒၣ်တၢ်အံၤဒုး အ့ မ့ၢ်ဘၣ်လဲၣ် မ့ၢ် တဲဝဲဒၣ် မ့ၢ်တထံၣ်န့ၣ်ဒုး အဝဲအိၣ်ဝဲဒၣ်လၢဟံၣ်န့ၣ် ပှၤတမၢအီၤတဆှၢအီၤ ပှၤတမၢအီၤနီတလိၣ်လၢၤဘၣ်ထံၣ်န့ၣ်ဒုး ပှၤတမၢအီၤလၢဘၣ်နီတလိၣ်လၢၤဘၣ် မ့ၢ်တမၢဘၣ်ဒီး အဝဲကစၢ်အိၣ်ဝဲဒၣ်ဒ်အကျိၤအကျဲန့ၣ် နထံၣ်န့ၣ်ဒုး အဖိအလံၤ ဝဲမ့ၢ်မၤတၢ်မး ဖိလံၤဒီးမၢမၤပျၢ်ခံန့ၣ်ဒုး ပှၢ်တထံၣ်န့ၣ်ဒုး အဝဲအိၣ်အိၣ်တၢ်န့ၣ်ဒုး ပှၢ်တဒ်သိးလၢအလံၤမုၣ်န့ၣ်နၤ တဲဝဲဒၣ်ဆှုၣ်န့ၢ်ကွၢ်ဖုဆ့ကၤတဘ့ၣ်အံၤ တဲဝဲဒၣ် ဒီးအလံၤမုၣ်န့ၣ် လဲၤဆှုၣ်န့ၢ်ဝဲဒၣ်ဒီးလၢအဆ့တဘ့ၣ်န့ၣ် အဝဲလံၤမုၣ်ဂၤန့ၣ်ဒုး ညါဘီလီၤန့ၣ် အိၣ်ဝဲဒၣ်ဒုး ပှၤဂၤအဖိအဝၤလဲၤဆှုၣ်တမၤဘၣ်တလီၤဘၣ်နၤ မ့ၢ်ဘၣ်မၤဒ်လဲၣ်တလီၤနီတလိၣ်လၢၤဘၣ် ပှၢ်မ့ၢ်တထံၣ်န့ၣ်ဒုး ယမၤတဘၣ်နီတလိၣ်ဘၣ်နၤ ထံၣ်န့ၣ်ဒုး အဲ ထံၣ်ဒုးပၢ ဒ်သိးလၢအဖိအလံၤပၢ်န့ၣ်ဒုး ပှၢ်တဲဝဲဒၣ် တၢ်လံၤဖိ တဲဝဲဒၣ်အံၤဒုး သုမၤတဘၣ်လၢၤဘၣ်, မၤဘၣ်လၢၤ တဲဝဲဒၣ်နတၢ်အံၤဒုး အိယၤဒီး မၤမ့ၢ်တဘၣ်လၢၤဘၣ်န့ၣ် တဲဝဲဒၣ်ဖုကတဲသု, ဖုကတဲသုအံၤဒုး ပကဘၣ်ထီၣ်အိၣ်လၢပဃုာ်န့ၣ်လီၤ. ပကဘၣ်လဲၤလၢတၢ်လီၢ်လၢဖုသးပှၢ်တဂၤန့ၣ်အိၣ်လီၤ. မ့ၢ်တထံၣ်န့ၣ်ဒုး ဝဲလဲၤထီၣ်လံ အနီၢ်န့ၣ်ဒုး ဖိအိၣ်တဂၤ ပှၢ်တထံၣ်န့ၣ်အိၣ်တဂၤဒုးညါဘီ ကိးလဲၣ် ပှၢ်ထံၣ်န့ၣ်ဒုး သုဝဲခံဂၤလဲၤဝဲလၢ ဖုသးပှၢ်အိၣ်န့ၣ် ပုၢ်လဲၤဂီၤလီၤန့ၣ် အါ တဲဝဲဒၣ်နမၤယါဒုးန့ၢ်ဝဲလဲၣ် သးတၢ်လီၢ် တၢ်အဝဲဘီၣ်န့ၢ်တဂၤ ယံာ်ဘျီဒုး ပှၢ် မ့ၢ်တထံၣ်န့ၣ်ဒုး သုဝဲဒီပုၢ်ဝဲၢ်ခံဂၤဒုးအိၣ်ဖဲန့ၣ်လီၤ. ပှၢ် ဖုသးပှၢ်တဲအီၤအံၤဒုး သုမ့ၢ်ဘၣ်သးလၢသုညါဘီၣ်ဒုး ဒုးအီၣ်မ့ၤတဂၤတနွံ တထံၣ်န့ၣ်ဒုး သုဝဲဒုးအီၣ်ဝဲမ့ၤတဂၤတနွံလီၤဒုး တုၤလၢာ်လံ နထံၣ်န့ၣ်ဒုး လဲၤဝဲလၢ ဖုသးပှၢ်တၢ်လီၢ်န့ၣ် ဖုသးပှၢ်ညါဘီၣ်လီၤဒီးအလံၤမုၣ်န့ၣ် လဲၤဝဲတုၤလၢန့ၣ်ဘျီဒုး ညါဘီၣ်လီၤလၢာ်လံ နထံၣ်န့ၣ်ဒုး ဒီးအဒံၣ်ဒီးအဖိတဂၤအိၣ် ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဒီး ထံၣ်န့ၣ်ဒုး အါ မ့ၢ်တၢ်မၤတခိၣ်ဒုးကမၣ်လံအသး ထံၣ်ဒုး ပှၢ် သ့ၣ်ညါယဲလဲၣ်န့ၣ်ဒုး ဟးက့ၤအိၣ်ဝဲဒၣ်လၢဟံၣ်လၢဃီန့ၣ် နထံၣ်န့ၣ်ဒုး ဟးက့ၤအိၣ်ဝဲလၢအတၢ်လီၢ်တၢ်ကျဲဒီး ပှၤလဲၤကွၢ်ကၠိၣ်ဒီး တနံၤနံၤဒီး ပှၤပၢ်အံၤညါဘီၣ်ကိး ဒီးခံနံၤသၢနံၤဒီး မ့ၢ်ညါဒီးပှၤထီၣ်နီတဘျီလဲၣ် ပှၢ်တထံၣ်န့ၣ်ဒုး လၢတဝီခိၣ်ဂၤနၤဟဲထီၣ်လံ နထံၣ်န့ၣ် ဟဲထီၣ်ဝဲဒၣ်လၢ အဝဲဒၣ် ဒိၣ်ဖုပှၢ်ဂၤအိၣ်န့ၣ် ထံၣ်န့ၣ် ပှၤတဲအီၤလဲၤကးဒိၣ်ပှၢ်ဒီး အ့ ဒီးဒိၣ်ဖုပှၢ်ဂၤညါဘီၣ်ကိးလီၤဘီၣ်ကိးလီၤ ပှၢ်ထံၣ်န့ၣ်ဒုး ပှၤလဲၤထီၣ်ကးဒီး တဲဝဲဒၣ်လၢနဟံၣ်နဃီန့ၣ် နတၢ်ဒုးအိၣ်လဲၣ် တဲဝဲဒၣ် ဒီးတၢ်အိၣ်နီတမံၤဧါ တဲဝဲဒၣ် အ့ ဒီးတဲဝဲဒၣ်ဒိၣ်ဒီးဒ်သိးလၢ ပသးပှၢ်ယါပလဲၤမၤကန့ၢ်အသ့ၣ်ညါ တဲဝဲဒၣ်လဲၤပိာ်ဝဲသးခံမး, ယဝဲလဲၤထီၣ်ပၠးဝဲခံန့ၣ် လဲၤထီၣ်ပၠးဝဲအခံလၢပစၢၢ်ကျါန့ၣ်ဘျီဒုး လဲၤလဲၤတုၤဝဲလၢအတၢ်လီၢ်ဘျီဒုး အါ တထံၣ်ဒုး ဒိၣ်တဂၤလိၣ်ဘၣ်က့ၤ အအံၤဒီးမ့ၢ်လိၣ်ဘၣ်ဒီးမၤသ့ဒီးအံၤဒုး ပှၤတထံၣ်န့ၣ်ဒုး ဝဲမၤန့ၢ်ဒီးဝဲဒိၣ်တခါန့ၣ် မၤန့ၢ်ဝဲဝံၤဘျီဒုး မူးမူးနီၢ်နီၢ်က့ၤဒုး ပှၤတထံၣ်န့ၣ်ဒုး ပၢဝဲဒီး ကၢ်လဲၣ်နၤထံ နကဲသူၣ်ကဲသးပှၢ်လၢခံလၢညါဒီး နညါပှၤဒီးအံၤဒီး နညါဘီလီၤက့ၤ မ့ၢ်ဘၣ်မၤဒ်လဲၣ်နတၢ်အံၤ အါ သ့ၣ်ညါဘၣ် သးလဲၤဃုန့ၢ်က့ၤလီၤ တဲဝဲဒၣ် အ့ ဒီးမ့ၢ်တၢ်လီၢ်တၢ်ကျဲဖုလဲၣ်အါလၢန့ၣ်န့ၣ် နတဲဝဲဒၣ်ပၢ ဒီဒူၣ်ဒီထၢ နတဲဝဲဒၣ် အ့ တဲဝဲဒၣ်ဘၣ်ကိၢ်ဘၣ်ဂီၤလၢၤဘၣ်န့ၣ်ဒုး တၢ်လီၢ်တၢ်ကျဲတဖၢဖၢန့ၣ်ဒီး မ့ၢ်တထံၣ်ဒုး ပကဟဲလီၤဒီဒူၣ်လီၤ ထံၣ်ဒုး ပှၤတထံၣ်န့ၣ်ဒုး ပှၤဟဲဖှိၣ်အီၤလံ နထံၣ်န့ၣ်ဒုး ပှၤဟဲဖှိၣ်အီၤဘျီဒုး ပှၤ အအံၤဒုး မ့ၢ်နကမၤဒ်လဲၣ် နဲဒၣ်ဒုး အါ အဝဲတဲဒၣ်ဒုး သ့ၣ်ညါက့လဲၣ် ယံာ်ဘျီဒုး ပှၤတဝီတၢ်ဖျၢၣ်န့ၣ်အပူၤဒုး ပှၤကညီကိးလၢ 50 ဟဲဖှိၣ်ဝဲဖဲဖုသးပှၢ်တဂၤန့ၣ်အိၣ်န့ၣ် ဖုသးပှၢ်တမ့ၢ်လီၤ ပှၤ ဟဲဖှိၣ်ဝဲတုၤလံ နတဲဝဲဒၣ်အံၤဒုး မ့ၢ်ဘၣ်မၤဒ်လဲၣ် တဲဝဲဒၣ် ပှၤမၤတဘၣ်နီတလိၣ်ဘၣ်အံၤဒုး သးဖိသးလံၤ သးပုၢ်သးဝဲၢ်ပာ်ဒီး မ့ၢ်တထံၣ်န့ၣ်ဒုး အသုဝဲလဲၤထီၣ်ဝဲဒ်န့ၣ်ဒုး လဲၤထီၣ်ဝဲဘျီဒုး ပှၤ လဲၤမံဝဲပျီဒုး ကျါထံၣ်န့ၣ်ဒုး ဖဲတၢ်လီၢ်လူၤန့ၣ်ဒုး တၢ်မၤန့ၢ်အီၤတဂၤဝံၤတဂၤ တဂၤဝံၤတဂၤ တဲဝဲဒၣ်ဟးတဲပှၤကညီလၢအဂၤလဲၣ်တဂ့ၤဒုး မ့ၢ်တထံၣ်န့ၣ်ဒုး ဝဲတဟးတဲလၢပှၤကညီလၢၤဘၣ်, တထံၣ်န့ၣ်ဝဲက့ၤအိၣ်က့ၤဝဲဒၣ်ဒီး တဒူၣ်န့ၣ်လီၤ နထံၣ်န့ၣ်ဒုး, အိၣ်အိၣ်ဝဲဒၣ်န့ၣ်ဒုး, ယံာ်ထီၣ်လံ, နတဲဝဲဒၣ်အံၤဒုး, ပအိၣ်ဒၣ်ဒုးဖးယံာ်ဖးထီထီၣ်လံ, တဲဝဲဒၣ် ပကဘၣ်ဟးဃုအီၣ်ဃးအီၣ်က့ၤလီၤ တဲဝဲဒၣ်အံၤဒုး ပကဘၣ်က့ၤလီၤက့ၤလၢဒူဒီး ထံၣ်န့ၣ်ဒုး ဟးက့ၤလီၤလၢ ဖုသးပှၢ်ဂၤန့ၣ်ဒုး, ဘၣ်ဟးက့ၤပျးဝဲပှၤခံန့ၣ် နထံၣ်န့ၣ်ဒုး ပှၤကိးအါထါထီၣ်က့ၤအီၤလၢ အဝဲဒၣ် ပှၤတ့န့ၢ်ဒီးအလီၢ်အကျဲကးကးနးနး, နတထံၣ်ဒုး ထံၣ်ဒုး သုဝဲက့ၤလီၤလၢဒူပူၤသဝီပူၤနၤ ထံၣ်န့ၣ်ဒုး, တဘၣ်ကိၢ်ဘၣ်ဂီၤလၢၤဘၣ် မ့ၢ်ကန့ၣ်ဒီးကန့ၣ် ထံၣ်န့ၣ်ဒုး ယံာ်ဒုးသုဝဲအိၣ်ဝဲကန့ၣ် ယံာ်ထီၣ်ထီထီၣ်လံ, နထံၣ်န့ၣ်ဒုး သုအိၣ်ဝဲဒၣ်ယံာ်ထီၣ်ထီထီၣ်အပုၢ်လၢန့ၣ်ခီဒုး မၤစံာ်မၤဃုာ်ဒုး ပှၤတဲဝဲဒၣ်ဖိမုၣ်ဖိခွါသ့ၣ်ဧၢ, တဲအဲ လံၤဖိလိၤဖိသ့ၣ်ဧၢ, အံၤဒုးဖုဒုး ကဘၣ်လဲၤအိၣ်ဒီးဖုသးပှၢ်လီၤ အံၤဒုး နထံၣ်န့ၣ်ဒုး ဝဲလဲၤအိၣ်ဃုာ်ဒီးဖုသးပှၢ်လၢန့ၣ်န့ၣ်လၢပှၤသဝီ အလံၤမုၣ်ဃီတ့န့ၢ်ဝဲတၢ်လီၢ်တလိၣ်ယံၤ နထံၣ်န့ၣ်ဒုး တ့န့ၢ်ဝဲတၢ်လီၢ်တၢ်ကျဲကနၤ, ယံာ်ဘျီဒုးပှၤသ့ၣ်ညါထီၣ်လံ, တ့န့ၣ်ဒုးပှၤဟဲဘၣ်တလိၣ်ဒုး, အသူၣ်တပှၢ်သးတဃဲၤနီတလိၣ်ဒီးအံၤဒုး မ့ၢ်အမၤမတၤဒုးလဲၣ် တထံၣ်ဒုး, ပှၤဟဲဝဲလၢအအိၣ်န့ၣ် နထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး, ထံၣ်န့ၣ်ဒုး ပှၤဟဲ သုဝဲက့ၤလီၤလၢဟံၣ်ကျဲဃီလံ, နအိၣ်ဒ်သိးလၢတၢ်ပိာ်ခွါတဂၤန့ၣ်, အမံၤပှၢ်ဒီးဟဲလၢအဒိၣ်ဒီး, ဝဲ ဒိၣ်တဂၤဒီးညါဘီလီၤကိး မ့ၢ်ဘၣ်မၤဒ်လဲၣ်, ဝဲကၢ်ပရၢဒိၣ်န့ၣ်, အဒိၣ်တဲအီၤသ့ၣ်ညါသ့ၣ်ကီးဘၣ်, ဘၣ်မၤဆါကၢအံၤကၢနုာ်အါ, တထံၣ်န့ၣ်ဒုး မၤဒ်လဲၣ် နထံၣ်ဒုး ပှၤယံာ်ဘျီဒုး ဝဲကၢ်ထံအဒိၣ်လံ, နထံၣ်န့ၣ်ဒုး ကၢ်ထံ, ကၢ်ထံအဒိၣ်တဲအီၤဒီး ပလဲၤမၤဝဲလၢန့ၣ်အံၤ ဒီးတဲဝဲဒၣ်သုမၤဒီး, သုတတဲဘၣ်သးဒီး သးအိၣ်မးဒီးသုဒီးမူနီၢ်နီၢ် သ့ၣ်ညါက့လဲၣ် မ့ၢ်ထံၣ်န့ၣ်ဒုး, ပှၤမ့ၢ်တထံၣ်န့ၣ်ဒုး ပကၢ်လိာ်သးဒီဒူၣ်ဒီထၢလံ, နထံၣ်န့ၣ်ဒုး အါ တဲဝဲဒၣ်တဘၣ်လိၣ်တၢ်နီတမံၤဘၣ် တဲဝဲဒၣ်, ဟဲခိသူၣ်နၤတဂၤန့ၣ်ကဲလီၤ တဲဝဲဒၣ် အဒိၣ်န့ၣ်ဒုးလၢမုၢ်ဟါန့ၣ် အဒိၣ်ဖုပှၢ်တၢ်ဘၣ်ယၤ အဖိန့ၣ်အိၣ်တဂၤ ဖိပၢ်န့ၣ်ဒုး ညါဘီၣ်လီၤလၢာ်လံ, နထံၣ်န့ၣ်ဒုး တဲဝဲဒၣ်ပက့ၤဃီက့ၤလၢဒ်ဒီး ပှၤတဲအီၤနက့ၤဃီလၢနဒိၣ်ဟံၣ်ကသ့ဧါ တဲဝဲဒၣ်, ဒီးနတၢ်ဖိတၢ်လံၤ သးဘၣ်က့ၤအိၣ်လၢသးဒိၣ်ဟံၣ် နထံၣ်န့ၣ်ဒုး အဝဲဘၣ်ဟးက့ၤဃီဝဲန့ၣ်, ထံၣ်န့ၣ်ဒုး ဟးက့ၤဃီအိၣ်ဝဲတတီၤခံတီၤဘျီဒုး, ပှၤဝဲလဲၤမၤသးကၢ်ဒိၣ်န့ၣ်က့ၤ, နထံၣ်န့ၣ်ဒုး ဝဲလဲၤမၤသးကၢ်ဒိၣ်ဝံၤလံ, ထံၣ်န့ၣ်ဒုး လဲၤမၤဝဲမူးမူးနီၢ်နီၢ် ဘျီဒုး ပှၤဒီးအဖိဒီးအလံၤ ဟးက့ၤအီၣ်ဘျီဒုး ပှၤတထံၣ်ဒုး တဲဝဲတဘၣ်ကိၢ်ဘၣ်ဂီၤလၢၤဘၣ် ထံၣ်ဒုး ယၤဒီးတထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး အဒီးအဖိသဲမတၤသဲ ပှၤမၤတၢ်ဆူၣ်မၤထံၣ်န့ၣ်ဒုး တဲပၠးတၢ်န့ၣ်ဒုး မၤတၢ်မ့ၢ်ဆူၣ်တဘၢဘၢဒုး တဘၣ်လိၣ်ဘၣ် ဖံးအီၣ်မၤအီၣ်လၢအဂုၤအဂၤ မၤအီၣ်တၢ်လဲၤလူၤဒီး တဲဝဲဒၣ်တဘၣ်ကိၢ်ဘၣ် တဲဝဲဒၣ်ပအိၣ်ဖဲလီၤ. ပှၤတဲအီၤနမ့ၢ်အိၣ်ဖဲဒုးကဲဂ့ၤကတၢၢ်ဒုး က့ၤတဲတၢ်လၢနဟံၣ်ဒီးနဃီလၢၤတဂ့ၤ ဒ်န့ၣ်ဒုး သးတက့ၤလၢၤဘၣ် တဲဝဲဒၣ် သးကအိၣ်က့ၤညီဒီးသးကူသးဒိၣ်ဖဲအံၤလီၤ. သးကအိၣ်ဂ့ၤဖဲအံၤလီၤ တဲဝဲဒၣ်အံၤဒုး သးလၢသးဟံၣ်လၢသးဃီဒုး သးတက့ၤလၢၤဘၣ် တဲဝဲဒၣ်အံၤဒုး သးကအိၣ်ဂ့ၤဒီးသးကူသးဒိၣ်ဖဲအံၤလီၤ တဲဝဲဒၣ် သုတဘၣ်ကိၢ်သုတဘၣ်ဂီၤလၢၤဘၣ်. ပှၤတဲအီၤနမ့ၢ်အိၣ်ဒီးနဒိၣ်အိၣ်ဖဲဒုး ဒ်သိးလၢ ပဝဲဒၣ်လၢခံလၢလာ်ဒုး တၢ်ကၢ်ကၢ်အံၤန့ၣ် ပတထံၣ်ဘၣ် ပမ့ၢ်ထံၣ်တဂၤပလဲၤတဂၤ ထံၣ်တဂၤပလဲၤတဂၤ ကၢ်ကၢ်န့ၣ်လီၤ. ဖိသ့ၣ်လံၤသ့ၣ်ဧၢ, ဂီၤလၢအဂ့ၤဟါလၢအဂ့ၤ ကတၢၢ်ဝဲဖဲအံၤလီၤ. အံၤဒုး ကတၢၢ်ဝဲဖဲတၢ်တလိၣ်အံၤလီၤ. ဖိသ့ၣ်လံၤသ့ၣ် ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤလီၤ. ကိးဒံကိးဒဲး ဂၤဒဲးလီၤ ကတၢၢ်လံ. တၢ်လၢပျၢၤဖိတဖျၢၣ်တကတၢၢ် ဝဲဖဲတၢ်အိၣ်ဆူၣ်အိၣ်ချ့ကိးဒံကိးဂၤဒဲးလီၤ. ကတၢၢ်လံနီၤ ဖိသ့ၣ်လံၤသ့ၣ်ဧၢ ဖဲအံၤလီၤ.